အဝဲဒုး ညၣ်ဖိဆၣ်န့ၣ် ပဟဲက့ၤတလၢာ်, ပဟဲက့ၤတလၢာ်အံၤမး ပတိၢ်လၢပဖိသၣ်ခံဂၤဒီး ညၣ်ဆၣ်ပဟဲက့ၤတလၢာ်အံၤဒီးဆိကမိၣ်, နာ်က့ပဟဲက့ၤတလၢာ်အံၤဘျီ မၤတဘၣ် ပကကျဲၤဒိကွၢ်ကီလီၤဒီး ဒီပုၢ်ဒီဝဲၢ်, အအံၤဖီခိၣ်ကွံန့ၣ် ဖီခိၣ်ကွံ ညၣ်ပျၢ်လဲၣ်လဲၣ်ထံၣ်န့ၣ်, တရၣ်မုၢ်, ညၣ်, ကွၢ်အံၤန့ၣ်, တခါတၢ်မုၢ်ဆဲး, မုၢ်ဆဲးဘျီဒိတၢ်ဂီၤဖျါတဂ့ၤ, ကွၢ်ကွၢ်, ကွၢ်လံန့ၣ်ကွၢ်လံ, အိၣ်ကထၢတဖၣ်ကထၢလီၤအံၤ, ဝဲတဟါ, အဘၣ်ဒိဆါလၢမုၢ်ဆဲးတဟါ ပညီဟဲက့ၤဒိဝဲပညီ, ပညီဟဲက့ၤဒိယကွၢ်ဒိးနာ်က့တၢ် မုၢ်ဆဲးလီၤဒ်နၤ တဟါ, ဘၣ်ဒိဆါလၢမုၢ်ဆဲးယဲၢ် ကွၢ်တဖျါဘၣ်ယဲၢ်, နီၤ, ကွၢ်ကဲလိာ်ဝဲ, အလၢတဟါနီၢ်ကီၢ်ဒ်ဘၣ်ဖုးအီၤလၢချၢၣ်ခးလၢတၢ်ခုၣ်နီၤ, အခါကွၢ်တဖျါလၢၤဂီၢ်ဒီး တၢ်ဒ်တၢ်ဖးန့ၣ်, ညၣ်ပျၢ်လဲၣ်လဲၣ်လီၤ, နယဆိညၣ်သိၣ်ဖိကပၤဟဲ မ့ၢ်တပာ်ဘၣ်, အံၤခါနကွၢ်အိၣ်ထံကရံးကျါ, အံၤကွၢ်ယဂူၤလိာ်အီၣ်တၢ်န့ၣ်, ကွၢ်ကလၢဂူၤလိာ်အီၣ်တၢ်အံၤန့ၣ်, အံၤတၢ်ဂူၤလိာ်အီၣ်တၢ်န့ၣ် ကွၢ်ကီအံၤန့ၣ်, ကဧၢ တၢ်ခါ လၢတဟါတၢ်နဘၣ်ဘုၣ်လီၤ လီၤနတဘုၣ်ဘျီတအိၣ်လၢၤဘၣ်, ညၣ်ပျၢ်, တၢ်ကျါန့ၣ်ဒုး, တၢ်န့ၣ်ခါဒုး တဆိကမိၣ်မၤလီၤတပီၢ်, တၢ်ကျါန့ၣ်ဒုး, အံၤကီးလၢမိၢ်ပၢ်သံကီးတၢ်န့ၣ်, လၢဘၣ်ဒိဆါကလီလၢဟဲက့ၤတလၢာ်ဂၤဆၣ်ဒီး, အီၣ်ကီးဝဲဧါ, အပျံၤအကီးဝဲနီၤ, ပဟဲမၤအီၣ်ဟုၣ်ဂ့ၤ, ဒီးဟဲအီၣ်ဟုၣ်ဝဲဖးဘၢဧါ, ပှၤဒုးပှၤထူဝဲဒီးပှၤအီၣ်ဟုၣ်ဝဲ ကပှၤညီနီၢ်သးအီၣ်ဝဲဘုၣ်ဝဲအီၣ်ဟုၣ်ဝဲဒၢလီၤ, တကံမ့ၢ်, ဒီးပထံၣ်လၢပှၤမၤဒုးမၤထူဝဲ, မၤလီၤဒီးတခွဲတဘ့ၣ်တၢ်နံၤလီၤ လိၤပှၤဒုးပှၤထူဝဲဘျီပှၤမၤအီၣ်, တမ့ၢ်ဘၣ်, ဒီးပှၤအီၣ်တၢ်အီၣ်တၢ်ဘူးယဲ ယထံၣ်ပှၤထုးဖးသွဲၣ်ကမဲပတ့ဝဲဆိဃီၤမးလိာ်ဝဲရၤဒီး, ဒီးန့ၣ်ခါဆိကမိၣ်အီၣ်ဝဲဒၣ်တၢ်ဂုၤကစၢ် ဟ့ ပရူကလၤန့ၣ်ခါဒ်, ဂၤကငါဃူပှၤတဲသီၣ်ဂၤဂၤတဲပှၤမၤအီၣ်ဟုၣ်ဝဲဘျီ ကွၢ်လၢန့ၣ်န့ၣ် လၢဘံၣ်ပလၢၢ် တၢ်အီၣ်ဂၤအိၣ်ပီလီၤမး, တၢ်အီၣ်ဂၤအိၣ်ပီလီၤဒီးပှၤတၢ်ဝဲခါတၢ်အိၣ်လီၤ, ဒီးခါတၢ်ကဲကီပှၤပာ်န့ၢ်ကီးလၢချံအသၣ်လီၤန့ၣ်, ခါဒ်ယနၢ်ဟူ တၢ်ထုကဖၣ်သုးကမဲန့ၣ် အလီၤလၢတၢ်ဂီၤပှဲၤလၢ YouTube လီၤ, အဃိန့ၣ်ယပျံၤရၣ်, ညၣ်ဧၢ ညၣ်ညၣ်ပျၢ်, ကွၢ်ကီအံၤန့ၣ်, ဘၣ်ဒိဆါလီၤလၢမုၢ်ဆဲး, ဒီးဖျါနာ်က့ဒီး အိၣ်လီၤကွၢ်ဒိလီၤဒီး, ဒီးမ့ၢ်မး, အမ့ၢ်မး, တၢ်အါကညီ, ယတၢ်နါဘၣ်လီၤ ယၤလၢမုၢ်ဆဲးဖိပူၤကွၢ်အတဖျါဘၣ်ဟီ, တၢ်ရၣ်, ပိာ်လိာ်ကျိ ဖီခိၣ်တကွံ, ယၤန့ၣ်, ယၤဒၣ်ပှၤနၢ်ပၢၢ်ခိၣ်, ပှၤဘီမဲလူၤစံးစံးကီးလံ, ကွၢ်ကီယဲၢ် တၢ်ခါဒ်တၢ်ဖးနံၣ်, တၢ်ခါမ့ၢ်ဟဲက့ၤဒိဝဲကွၢ်တၢ်အါယိၤအါယၤ ကစၢ်ဒိမီၤတသံကွၢ်ကွၢ်ကွၢ်န့ၣ် အလၢလၢဖးဒိၣ်လၢန့ၣ်, ကွၢ်လၢထီၣ်ဖီပာ်သံ, ဆိပှၤခိၣ်ရူဟါ, နက့ၤထီၣ်ဘျီ, အံၤကွၢ်အံၤန့ၣ်, ဖီခိၣ်ကွံ ပနၢ်ပၢၢ်ခိၣ် ဖီခိၣ်ကွံ, သုးက့ယဲၢ်, ကတြံ, လၢညါခီယတဲအါယဲၢ် ဖီခိၣ်ထၣ်ထံမ့ၢ်ထီၣ်နီၢ်လုၢ်ထီၣ် ပှၤဒိးအီၣ်ကၢ် ပှၤဒိးအီၣ်ညၣ်, ပှၤကိးလၢကျးပီပတီၢ်နါဒ်န့ၣ်, အဲၣ်တနၤဘၣ်ဒီဒူၣ်ဒီထၢလၢန့ၣ်န့ၣ်, လၢ တၢ်အၢ ခီၣ်တိဘိလီၤ, အဲၣ်ညၣ်ဧၢ ညၣ်နီၤ, ဝံသံဝံသံ, တၢ်ဒ်တၢ်ရးနီၤ, ပျဲကွၢ်လီၤကီၢ်သံလီၤလၢဖးဒိၣ်လၢမုၢ်နၤနီၤ, အ့ မၤတဂ့ၤ, မ့ၢ်တၢ်ဆိၣ်တၢ်ထုဒံးခါဒုးအီၣ်ဒံးဘၣ်, မၤယိၣ်အီၣ်တီကလီကလီ လၢပုၢ်သ့ၣ်ဝဲၢ်သ့ၣ် ကၢ်အံၤလီၤ ညၣ်ဖိခါဒုးတဲဃုာ်ဂ့ၤတဂ့ၤတကဲလၢၤဘၣ်နီၤ, လၢကွၢ်လံန့ၣ် လၢတူၢ်လၢန့ၣ်ဟီ အဖးဒိၣ်နီၢ်ကီၢ်ကျါဟဲတပူၤဘၣ် ဆိကမိၣ်ကဘၣ်အိၣ်လၢထံက့ၤအိၣ်တနီၤနီၤ, အံၤကွၢ်ကွၢ်, အိၣ်လၢထံလာ်, ကွၢ်ယဲလၢတကိးဖီလာ် ဖးဒိၣ်ကလီနီၤ တၢ်ကျါအံၤ, တမူသ့ၣ်တကိးသ့ၣ်ဧၢ ပှၤသးပှၢ်တဲကွၢ်လီၤညၣ်ဖိလၢကွံပူၤမ့ၢ်အီၣ်ဘၣ်ထးခိၣ်ဂီၤသူဒီးပှဲၤလီၤနီၤ, တၢ်ဘျုးကိးဂၤဒဲးပြးလီၤ, သုမ့ၢ်ဟဲက့ၤဘၣ်ဒီးဟဲက့ၤကွၢ်နီၤ, မ်သးပ့ၤနီၣ်ပှ့ၤအဆၣ်တဂ့ၤ ဝဲပတသ့ၣ်ညါဒီး ပဟဲက့ၤတလၢဝံၤအဃိန့ၣ်ဒီး, ဘၣ်ဃ့ဝံသးစူၤကလီၤညၣ်ဖိလီၤ ဘၣ်တဲအီၤလၢ sorry ဘၣ်ဘၣ် ညၣ်ဖိလၢဖီခိၣ်ကွံမး ပဟဲက့ၤတုၤပဂဲၤဒိၣ်မီကိးဘျီ, အဝဲစဲးကဲးခိၣ်ပျးကၠီ, လၢပှၤဖိသၣ်လဲၤဃုန့ၢ်ပျးဘီဒီး, ယသ့ၣ်နီၣ်ထီၣ် ယကွၢ်ဒီးဘၣ်တူၢ်ဘၣ်ဃဲအဃံအီၣ်ဆၣ်ဘျီ ယသ့ၣ်နီၣ်ထီၣ်လၢဟဲအိၣ်, ပနဲၣ်ပၢၤကိးအီကဘီညါဃီ, ပတခွဲးအီၤလၢဂ့ၢ်ထံလာ်မး ပတခွဲးအီၤလၢဂ့ၢ်ထံလာ်န့ၣ်အံၤ, အဃိန့ၣ် ယလဲၤကၤန့ၣ်ဂ့ၢ်ထံလာ်မုၢ်ကတဒ့ အီၣ်ဝဲကၠီဖံကလ့ ချံရၣ် အီၣ်မီကိးဖိတစိၢ်ဖိကၠီ, ယကကွံာ်လီၤကၤလၢအသီခံဒ့နီၤ ကွၢ်ကၢ်ကွၢ်နီၤ ကွၢ်ကွၢ်ကွၢ်, ယါလံနီၤ တခါဒုးအီၣ်လဲၣ်ကွဲနထံၣ်န့ၣ်န့ၣ်, အီၣ်လံအီၣ်လံ, န့ၣ်, တခါဒုးလီၤဒိလဲၣ်အီၤဒီး တခါအံၤယဆိကမိၣ်, တၢ်ဝဲအံၤယဆိကမိၣ်ပှၤတၢ်ဒီး တၢ်ဝဲယဆိကမိၣ်ဘၣ်ဃးလၢပဒိၣ်သ့, မ့ၢ်ဘၣ်ဃးပဒိၣ်န့ၣ် အဝဲနဘၣ်မၤဒီးအဆၣ်မီၤကနၣ်တၢ်အံၤ မ့မ့ၢ်တမ့ၢ်လၢ မ့ၢ်တခီဖျိသးလၢပဒိၣ်ဒုဒီး ပတဲတသ့ဘၣ်မး, တၢ်နကွၢ်ယတဲလီၤဂ့ၢ်ထံလာ်မုၢ်ကတဒ့န့ၣ် အီၣ်ဝဲ, အိၣ်တမံးနံးခံမံးနံးကၠီ ယမၤလီၤကၤခံဒ့ကွၢ်အီၣ်ဝဲ, ပတ့ဝဲနကွၢ်အံၤန့ၣ်, အနီၢ်ကီၢ်ခီကဘၣ်သူၣ်န့ၢ်ဝဲ, တၢ်ဒိၣ်တၢ်လၣ်မး, နဘၣ်ဟဲတၢၢ်လီၤန့ၣ်သးလ့ၤလၢ် အဝဲနမ့ၢ်သးဘုၣ်ဘျီနဘၣ်သူၣ်, သးလ့ၤန့ၣ်နဘၣ်တၢ်ဃာ်အီၤမး, သးလ့ၤနီၢ်ကီၢ်လၢသူအဒိ, ဂ့ၢ်ထံ အဝဲန့ၣ်အီၣ်ဝဲဂ့ၤ နကွၢ်ကကၠီလီၤ, ယကွံာ်လီၤခံဒ့န့ၣ်ကလၢာ်လီၤ, ကကၠီလီၤ ကကၠီလီၤ ကကၠီလီၤ, ကကၠီလီၤ, ကကၠီလီၤ ကကၠီလီၤနထံၣ်ဧါ, ဟ့ၣ်ယူၢ်ဒီဒ့ပသ့လဲၤလၢအလါလါန့ၣ်, ယအံၤ တၢ်အဘိအါအံၤ အဘိအါဒ်န့ၣ်, တၢ်မိၣ်အီၣ်ကီလီၤသးတၢ်လီၤမ့ၢ်ခါဒ်, ယကွံာ်လီၤ, ဒီးဂ့ၢ်ထံလာ်ဒၣ်ညၣ်အီၣ်လၢပျၢၤလံ, ယသ့ၣ်နီၣ်ထီၣ်ယလဲၤကၤန့ၣ်အီၣ်ဝဲပျၢ်ယကၤသၢဒ့လံအီၣ်ကၠီဖံလံ, နလဲၤဘျါခီန့ၣ်ယွၤဒီးန့ၣ်ကွံာ်လီၤဝဲန့ၣ် အ့ၣ်အီၣ်မိၢ်နီၢ်လီၤ, တခါဒ် အီၣ်မိၢ်နီၢ်ဝဲ ယဟဲပံလၢဖးဒိၣ်ဘိန့ၣ်, ဟဲလၢဖးဒိၣ်ဘိန့ၣ် ကမၢဃီဝဲတဘ့ၣ်န့ၣ်က့ၤသွံလဲၣ်, လၢန့ၣ်ဒ်နကွၢ်ကွၢ် လၢန့ၣ်ဒ်အီၣ်ဝဲဘၣ်အဲၣ်အီၤနီၤ ဆါဒၣ်ဘ့ၣ်, လၢဝဲကၠိခံန့ၣ်တယၤ, အဲၣ်ဝဲဒၣ်ဘ့ၣ်မ့ၢ်ကၠီနကွၢ်လၢဒ်, အ့ၣ်နကွၢ်ပှၤရီပာ်တ့ၢ်ဃီဂ့ၤထံလာ်န့ၣ်, လၢဃီယဲၢ် နဘၣ်လဲၤဘျါယဆိယဘျါဃီလၢယဲၢ်, နမၤဃီဆိကွ့ဒ့နကွံာ်ဃီဒီဒ့အီၤန့ၣ်, တၢ်ဒ်တၢ်အီၣ်ဒီးအီၣ်မိၢ်အီၣ်နီၢ်ကွၢ်န့ၣ်, လၢန့ၣ် ညၣ်ပျၢ်ကလီကရဲဒဲန့ၣ်, ညၣ်နၤတထံၣ်ထံၣ်, ညၣ်သိနၤဂ့ၤဂၤတထံၣ်, ကၠီဂၤလံ, ကၠီဖံကလံ ကၠီဖံကလံလံအီၣ်ကၠီ, ကၠီလံ ပူၤစံးဝဲစံးတမူစံးတကိးစံးဧၢ, အီၣ်ကၠီဖံကလံတဟါအံၤ, ကၠီလံ ကၠီလံ အီၣ်ဝဲတဘျီန့ၣ်, ကၠီလံနီၤ, ကၠီန့ၣ်လီၤ, ကၠီန့ၣ်လီၤ တမူတကိး ကၠီန့ၣ်လီၤ အီၣ်ဝဲကၠီလံ, ဒဲးလီၤတကဲလဲၣ်.